ဖီခိၣ်ဖျါသုသု, ကွၢ်တၢ်ဖၢလာ်ဖျါသုသု, ဖီခိၣ်သုသုဖၢလာ်သု, ယကကိးနၤဆံးနုနု. สวัสดีค่ะ ဂီၤနံၤဟါတဂ့ၤ FC လီၤအဲၣ်ဒီးပရံသး ဒိၣ်တၢ်ဂ့ၤကိးဂၤကိးဂၤနီၤ. ကဲတနံၤညါပဟဲတိၢ်လိာ်သးလံနီၤ. တၢ်တနံၤညါအံၤ အဝဲဘၣ်ဃးဒီးလၢဒ်သိးလၢယဟဲတဲပျးဒီး အဝဲ ပှၤကညီလုၢ်လၢ်နီၤ ဒ်သိးလၢလုၢ်ဖိထါဖိလၢခံလၢပျၢၤန့ၣ် အဝဲ ကယံာ်ကယီလံ. အခါဒီး မုၣ်ကနီၤဖိသၣ်ခွါတဂၤဒ်ဒီး ဒ်သိးလၢလုၢ်ဖိထါဖိန့ၣ် အဒိဝဲတသ့နီတဂၤလၢၤဘၣ်နီၤ. ယဆိကမိၣ်ဒီး ယကဟဲထုးဖျါထီၣ်, ယဆိကမိၣ်ဒီး ယမၢယတကိးမုၣ်တဂၤနီၤ, အဟဲထုးဖျါထီၣ်ဘၣ်နီတစဲးဖိနီၤ. တကိးမုၣ်တဂၤန့ၣ် ယဆိကမိၣ်ယကလဲၤမၢဒ်နီၤ. အဝဲန့ၣ် အမၤသးဒိထါသ့တစဲးဖိနီၤ. အဝဲဒိမ့ၢ်ဝံၤဒုး ဘၣ်ကယၤမးနီၤ, အလီၤခံကတၢၢ်နီၤ. အဝဲကဒိဝဲဒ်လဲၣ်, အဝဲခဲဝဲအကတဲပျးဝဲယကဒိ, အဒိဝဲတၢ်ဒိတၢ်တဲာ်ယံၤနီၤ. အတမုၢ်တကိးဒီး ကနၣ်မ့ၢ်သ့ဒီး သ့မး, မ့ၢ်တသ့ဘၣ်ဒီး ခီမ့ၢ်သ့နီၤ, ဟဲကးသ့နီၤ. တုၤလၢဖိဒံဖိသၣ်ဒိၣ်ခံကျါဒီး အမ့ၢ်တနၢ်ပၢၢ်ဒီး မၢကးသူၣ်က့သးပှၢ်လံ, ညါညါကျါန့ၣ် အဝဲအနၢ်ပၢၢ်ဝဲနီၤ. ဘၣ်ဆၣ်ဒီးကဲ, အဝဲ ဘၣ်ဃးဒီးဒ်သိးလၢဝဲယတကိးမုၣ်နီၤ, အခါအံၤဒီး ယတကိးမုၣ်ဖီနၢမူဝဲတဂၤနီၤ, အကဟဲတဲလီၤဝဲ လုၢ်ဖိထါဖိဒီး အဒိအတဲာ်နီတစဲးဖိကဲ, ပကလဲၤကနၣ်ဘၣ်တကိး. ဒ်သိးပှၤတဲဝဲထါလၢညါ မုၣ်ကနီၤဖိသၣ်ခွါ, ဘၣ်ဂၤဂၤဖိသၣ်ခွါဒီး အဘၣ်သးအဲၣ်လၢမုၣ်ကမဲအိၣ်ခါအံၤ, တၢ်တဒ်အံၤလီၤလၢပျၢၤအခါ အဝဲဆိကမိၣ်ဝဲဒၣ်မုၣ်ကနီၤ မုၣ်ကမဲဒုး အတဆူၣ်ဆါလိာ်သးလၢၤဘၣ်, တၢ်ထံကီၢ်တဒ်သိးလၢညါလၢၤဘၣ်. ဘၣ်ဂၤဆိကမိၣ်အဲၣ်လၢမုၣ်ကမဲဒုး ဘၣ်ဒီး တဆူၣ်ဆါဘၣ်မး. အတၢ်ကလိညါကဲးန့ၣ်နီၤ. တၢ်ကလိညါကဲး မၤသးဒီး မ့မ့ၢ်ဒ်နပှဲၤကျီၢ်ပှဲၤနၢ်ဒီး အဒီကူကဲး, ဒီကူကဲး, ပှဲၤပနၢ်န့ၣ်ဒီးအဖိန့ၣ်န့ၣ်, ဘၣ်မး. မ့မ့ၢ်လၢပှၤဒိလၢလုၢ်လၢထါဒီးတဲဝဲ အဝဲဒၣ်မုၣ်ကနီၤဒီးထံဒီးဖဲတလီၤလီၢ်ပှၤမုၣ်ကမဲ, ဒိဝဲန့ၣ်နီၤ, ဒိဝဲန့ၣ်. အဝဲခီဒီး ဒ်သိးလၢမုၣ်ကနီၤခီဒီး ဆိကမိၣ်တကိးခွါလၢ တၢ်တဲဆါလၢ မုၣ်ကနီၤအိၣ်ဒီးဘၣ်လီၤ နတဲနအဲၣ်လၢပှၤမုၣ်ကမဲလၢပှၤမုၣ်ပှၢ်, အဝဲတကိးခွါတၢ်တဲအီၤလၢ လူခ့တၢ်ဒိးနပျဲကး မူဂံၢ်နဆဲးထီၣ်မး ကုၢ်ကၢကုၢ်အံၤထီၣ်အိၣ်ဂီၤ နထဲးအီၣ်ကုၢ်သၣ်ဘၢၣ်ဘီဒီး ခီပညီလၢနဖိသၣ်ခွါဒီးဘၣ်လီၤ နကအဲၣ်လၢပှၤမုၣ်ပှၢ် နဘၣ်သးပှၤမုၣ်ပှၢ်, အဝဲခီဒီးဆိကမိၣ်ဝဲလၢ မုၣ်ပှၢ်နာ်က့သ့ၣ် အဂ့ၤဒိၣ်ကဲးမး ဒ်သိးအတၢ်သ့ၣ်ညါခီပညီအိၣ်ဒိၣ်ကဲးအသး, ဒီးအဝဲဒိဆၢဝဲတဲဒၣ် အဝဲဒၣ်ကုၢ်သၣ်ဘၢၣ်ဘီအထံဆၢ ကုၢ်ကၢကုၢ်အံၤဘျၢကတၢၢ်, အဝဲတဲဆါကဒၢဝဲန့ၣ်, နသးလီပှၤဒၢးသ့ၣ်သီ အဂၢၢ်မ့ၢ်အီၣ်နးဒီးဒံးလီၤ, ခီပညီလၢနဘၣ်သးလၢအဂ့ၤလၢအသီမး ဘၣ်ဂၤဂၤဒီး မ့ၢ်ဘၣ်ဃးလၢအမ့ၢ်တစ့တလ့က့ဘၣ်ဒီး အဟးဂီၤကဒိၣ်နီၢ်မ့ၢ် ပှၤမုၣ်ကမဲဒံး ဒ်သိးထံၣ်တတုၤကွၢ်တဖျါဘၣ်မး, ခီပညီလၢနသးလီပှၤဒၢးသ့ၣ်သီ အဂၢၢ်မ့ၢ်အီၣ်နးဒီးဒံးလီၤ, အဝဲခီဒီးမၤဘၣ် ဒ်သိးလၢအဝဲသးလီန့ၣ် ဒ်သိးလၢပှၤသ့ၣ်ခိၣ်ဝၣ်ဘိန့ၣ်, အဝဲ မ့ၢ်ဒၢးလီၤဒီး ကမၤသ့ၣ်ဒီးဝဲဒၣ် မ့မ့ၢ်ပှၤမၤလၢသ့ၣ်လၢအဂ့ၤလၢအဝါလၢအသီမး, မ့ၢ်ဝဲမ့ၢ်ဝဲ, ဒ်သိးလၢအဘၣ်သးမုၣ်ကမဲဖိဂၤဒီး အနၢ်ဝဲတမုာ်ကၢ ဒ်သိးဝဲဆိကမိၣ်လၢ မုၣ်ကမဲအမုၣ်ပှၢ်ခါဘျီဘၣ်တနီၤနီၤ အဒ်သိးသိးအိၣ်မး, မ့ၢ်ဝဲမ့ၢ်ဝဲ, မုၣ်ကနီၤ ဘ့ၣ်ခိၣ်ဘျ့ဘျ့သိသိ ကံၢ်ပူၤကွဲကိၢ်ကလိာ်အိၣ်တနီၤက့, နတၢ်တဖျၢၣ်လၢကဘၣ်လၢယၤမး, နဒိတၢ်တဖျၢၣ်န့ၣ် ဘၣ်လၢယၤခိၣ်ထံခိၣ်ဒီတတဲလီၤ. မ့ၢ်ဝဲမ့ၢ်ဝဲ, ပိာ်မုၣ်ဂ့ၤပိာ်ခွါဂ့ၤခါန့ၣ်အံၤ ဘၣ်ဂၤဖိသၣ်ခွါဒီးတစံးလၢၤဘၣ်အိၣ်, မ့ၢ်ဝဲ မုၣ်ကနီၤဒီးမုၣ်ကနီၤတစံးဘၣ်ဒီးအိၣ်, အိၣ်တနီၤ, ဒုးဝဲဒ်သိးလၢခွါ, ဒုးဝဲဒ်သိးလၢဟု ပပူ သးပှၢ်လံ မိၢ်သးန့ၢ်မးမုၣ်ကနီၤဖိန့ၣ် ထါဒိအိၣ်ဖျဲၣ်ဖျဲၣ်ယၤ, ဒုးလီၤကွၢ်ဒံးကွၢ်, သ့ၣ်ညါတၢ်တကယၤန့ၣ်ဘၣ်ပာ်, နီၢ်ကီၢ်န့ၣ် ဘၣ်ဆိကမိၣ်ပာ်ဃဲကဲးကလိလိကဒိ, တၢ်တဆိကမိၣ်ပာ်ဘၣ်မ့ၢ်ကယၤ မ့ၢ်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  မ့ၢ်လၢမုၣ်ကနီၤဒီးဖိသၣ်ခွါဒီး တၢ်အဲၣ်တၢ်ကွံဒီး ပှၤဒိဝဲလၢထါအိၣ်မး နၢ်ဟူဘၣ်လၢညါ, တၢ်ခါဘျီပှၤဒိလုၢ်ဒိထါတအိၣ်လၢၤဘၣ်ဒီး ကယၤတဘၣ်လၢၤဘၣ် ဒိတဘၣ်လၢၤဘၣ် အလီၤမၢ်လၢလံနီၤ, လီၤမၢ်လၢလံ, ပှၤဖိသၣ်ခါတနၢ်ဟူဒိထါနီတဂၤလၢၤ, တဒိလိာ်သးလၢထါ လၢညါလဲၤအိၣ်ကိးသးဒိလၢထါဧၢ ဒိဝဲထါကးလိာ်သး, မၢလီၤလိာ်သး, အိၣ်နီၤက့ၤလၢယံၤယီၣ်မး, မ့ၢ်မ့ၢ်မ့ၢ်, အိၣ်ဒ်သိးကီၢ်ချၢန့ၣ် ပတဲနီၤ, လၢအမဲရကၤ လၢအီစထြ့လယါတၢ်ကျါန့ၣ်နီၤ, ကဲကဒိဝဲဒ်လဲၣ် အဒိပိာ်မုၣ်န့ၣ်အိၣ်လၢအဝဲ ကစၢၢ်ခိၣ်န့ၣ်, ခီဖျိအဒီန့ၣ်လဲၤလၢအဝဲအမဲရကၤတၢ်ကျါကဲန့ၣ် ဒိဆၢအါဘျီမး ဒီးဒိဝဲလၢမၢလီၢ်လိာ်သးမး, မ့ၢ်လဲၤဒီး အတံၤသီၣ်သးပ့ၤနီၣ်လိာ်သးတဂ့ၤ, ဒီးဒိဝဲဒၣ်, အိၣ်နာ်က့ၤလၢယံၤနာ်က့ၤသ့ၣ် နီၣ်ဘၣ်လိာ်သးမး သးပ့ၤနီၣ်လိာ်သးတဂ့ၤ, ဒိဝဲဒၣ်ဒီး အိၣ်တနာ်က့ၤလၢယံၤ အီထံချံၣ်ယၢၤဘၣ်နုၤ, အိၣ်တနာ်က့ၤလၢမုၢ်ချၢ ကၠီကလးဖီတတူၢ်အၢ, အဝဲခီဒီးတဲဒၣ် မၤမ့ၢ်ကမး တၢ်တဲယထါဒီး မ့ၢ်အိၣ်ဒ်သိးတၢ်တဲ အံသၣ်ဒီးမ့ၢ်ယအီၣ်ကဲဒီး ဝဲတဲခီဒီးမၤဆၢက နတဲအံသၣ်ဒီးမ့ၢ်နအီၣ်ကဲန့ၣ် တမ့ၢ်ဘၣ်, အပျဲဝဲခီပညီန့ၣ်မး, မ့ၢ်ဝါဝါအံသၣ်ဝါဝါ နီၢ်ကွၢ်တၢ်လၢာ်ဘၣ်အသး အဝဲခီဒီးတဲ အနာ်က့တလိၣ်ဘၣ်မး, တၢ်ဂုၤတၢ်ဂၤတဝံၣ်တ့ၢ် တၢ်ဝံၣ်တ့ၢ်အံသၣ်ဒီးမ့ၢ် တၢ်ဒ်သိးဒီး တၢ်ဂုၤတၢ်ဂၤနအီၣ်ဘံၣ်အီၣ်ဆၢနာ်က့ဒီး အတပာ်အံသၣ်မိၢ်ဂံၢ်ဘါဒီးတပ့ၢ်ဘၣ်မး, မ့ၢ်အီၣ်ဘၣ်အံသၣ်ဒီးမ့ၢ်န့ၣ်ကဲ, မ့ၢ်ဝဲ ပှၤကွၢ်ကွံာ်အသးခါန့ၣ် အဝဲအံသၣ်ဒီးမ့ၢ်နာ်က့အီၣ်ကဲန့ၣ်, တုၤလၢန့ၢ်လိာ်သးဘျီန့ၣ်မး, တုၤလၢန့ၢ်လိာ်သးဘျီဒီးသ့ၣ်ညါလၢၤဘၣ်, သးပ့ၤနီၣ်ကွံာ် အံသၣ်မိၢ်ဂံၢ်အဝံၣ်အဆၢလၢဒီး သ့ၣ်ညါလၢၤဘၣ်မ့ၢ်ယၤပှၤဒီး နၤအံၤ တဂီၤညါနခွဲးယမ့ၢ်ဝါဝါဒီး ယသးဒီး ယသးဒီတလီၤဘၣ် တထံၣ်ဃီလဲၣ်, ကအိၣ်ခါဒီးအပှၤ ဒ်သိးမးဒီး တၢ်အ့ၣ်လိာ်ကၠီက့ၤတအိၣ်လၢၤဘၣ်, မ့ၢ်ဝဲ မ့ၢ် ဝဲ ကလုၢ်ဒီးမုၢ်က့ၤ အကနၣ်ပကလုၢ်သ့ၣ်ဒီးမုၢ်က့ၤ, ဒ်သိးလၢအိၣ်မးလၢမူခိၣ်ဘီဘိန့ၣ်, မူခိၣ်မးလီၤလီၤဒီးသး နီၢ် ကနၣ် တဲဝဲဒၣ် ပကဲန့ၣ် တဲဒၣ်မၢလီၤနၤကၠီရံၤခိၣ်အ့ၣ် တၢ်ခဲ 30 ကၠိတဂ့ၤ, တၢ်ခဲ 30 တၢ်ခဲဧၢ နီၢ်သးကၠီသးအိၣ်မ့ၢ်ကျၢၤ, မၢလီၤလီၤသးယန့ၣ် ယဆိကမိၣ်ဒီး ပှၤလၢခံလၢပျၢၤဒီး အကကျၢၤမး မ့ၢ်ပှၤအခါဒီး တလၢထီၣ်တစဲးဖိဒီးဘၣ်ဒီး ကပလၢၢ်ထီၣ်လၢအသီကိးကွ့လီၤန့ၣ်, ဒ်သိးလၢယခွါန့ၣ်ဒ်ယၤနီၤ, လဲၤထီၣ်ဘီကီးလၢညါန့ၣ်ဒ်ယၤ နအိၣ်တ့ၢ်လီၢ်ခံဝဲပလၢၢ်လၢအသီတလိၣ်ဧါ, နီၢ်ဝဲလၢညါမုၣ်နီၤ ပသးခွါခါဒီးတဲပှၤဒီး ကၠါအံၤကၠါနုၤ, အမ့ၢ်အိၣ်ဘၣ်ဒ်သိးအတၢ်တဲထီဘိဒီးဘၣ်ဒီး အီၣ်တလၢာ်လၢၤဘၣ် ယဆိကမိၣ်ဒီး မ့ၢ်ဝဲ မ့ၢ်ဝဲ ထံဆါ လဲၤထီၣ်ဃါဃ့ တၢ်မုၣ်နီၤ ပသးခွါခါနၤမုၣ်ယၤမုၣ်ဧါ, တဲဘၣ်ဘျီပၢ်ဒီလိာ်သးန့ၣ် မုၣ်တၢ်ခီ, တဲလိာ်သးဝံၤဘျီပှၤ, တဒ်သိးလၢညါလၢၤဘၣ်, တဒ်သိးလၢညါလၢၤဘၣ်တဲ, လီၤဆီထီၣ်သွါထံဂီၤနီၤ, လၢညါခါဒီးအကလုၢ်ဒီးပကနၣ်ဒီးမုၢ်က့ၤ, မုၢ်က့ၤ, တဲနာ်က့ပှၤဆါဒီး ပကနၣ်ဒီး တဆါဒိၣ်ဒိၣ်ဘၣ်, ခါဘျီတၢ် အတဲပှၤဆါတၢ်လၢတၢ်တဲန့ၣ် အဆါနာ်က့န့ၣ် တဲကလုၢ်မ့ၢ်မုာ်န့ၣ် ပကနၣ်မုာ်အီၤ, မ့ၢ်ဝဲ မ့ၢ်ဝဲ, ဘၣ်ဂၤသးပှ့ၤအီၤဆိၣ်နၤ ထုနၤ, နဆိၣ်နာ်က့အီၤ တၢ်ယူၢ်ဘၣ်န့ၣ် ကနၣ်မုာ်တၢ်ယူၢ်, ပှၤခီပညီတၢ်အိၣ်နီတမံၤ တၢ်ယူၢ်တၢ်ပျဲ, မ့ၢ်ခါဘျီတၢ်ယူၢ်မုာ်, အဆူၣ်ကဲး, တၢ်ဆိၣ်ဂီၤတဖျၢၣ်ဃီလီၤ, အိၣ်ဒီးအဆူၣ်ကၢ, ဆိၣ်နၤမ့ၢ်မုာ်န့ၣ် နကနၣ်မုာ်, တၢ်လၢတၢ်တဲန့ၣ် အတဲ တၢ်ဘၣ်မဲာ်တၢ်လီၤပသးန့ၣ် ဆူဝဲဒ်သိးလၢထုးဝဲကလုၢ်မ့ၢ်မုာ်ယဘၣ်ဒီးကနၣ်ဝဲန့ၣ်, တၢ်ယူၢ်မုာ်, န့ၣ်ဒီး တၢ်မ့ၢ်သးပှ့ၤအီၤဒီးပှၤလၢညါ, ပတဲနာ်က့ ပကိးနာ်က့ပှၤ, ဆွံမုၣ်ဂၤအံၤန့ၣ် ပနၢ်မုာ်အီၤ, မ့ၢ်ဝဲ, မ့ၢ်ခါန့ၣ်သးပှ့ၤန့ၣ် ဆွံတဲလၢမုၢ်, ဆူဝဲလံ, ဆူကဲးအဆါ, ခီန့ၣ် တၢ်တဲဖျၢၣ်ဃီလီၤ, တဲမ့ၢ်မုာ်န့ၣ် ပှၤကနၣ်မုာ်, တဲဆူ မ့ၢ်က့ၤဆိကမိၣ်လၢစးထီၣ်အခီၣ်ထံးခါဒီး တၢ်အဲၣ်တၢ်ကွံဒီး တကရၢၢ်တအိၣ်ထီၣ်ဘၣ်နီၤ ကွၢ်နီၤကွၢ်နီၤ, ယမ့ၢ်ဆိကမိၣ်ဟီၣ်လၢညါခါန့ၣ် ဘၣ်ဒီးမၤအသံတသ့လၢၤ, ညါဒီး ဘၣ်ဒီး, ဘၣ်ဘျီဘျီခါအံၤ ယဆိကမိၣ်ဆိကမိၣ်ယဘၣ်သးသံကွံာ်က့ၤ, ဆိကမိၣ်တၢ်ယသံကွံာ်ကုၢ်ဟီၣ်လၢအသီခီအမလဲၣ်, မၤကန့ၣ်ဂ့ၤသ့, ကုၢ်ဟီၣ်ပှၤဒီလိာ်သး ကန့ၣ်မုာ်တၢ်ခီသ့, ထံၣ်ဘၣ်လိာ်သးတခီဘျီဒီး ကဲဒ် မုၢ်သံယုၢ်သံ မ့ၢ်ဆှးကဲးကဲးကဲး, မ့ၢ်ဆှးကဲး မိၣ်သးထံၣ် သံကွံာ်တဂ့ၤခွါ, ယဆိကမိၣ်ဒိၣ်တၢ်ဂ့ၤမီၢ်ဒီး, အန့ၣ်မီၢ်န့ၣ်မီၢ်, ယဆိကမိၣ် ပှၤလၢအဂၤဒီးသးလီဒီးကအိၣ်နီၢ်နီၢ်ဒီး ယဆိကမိၣ်, မ့ၢ်ခးဘျီပှၤသးလီပှၤဒီးအိၣ်, အအိၣ်ဒံးအိၣ်ဒံးကွၢ် အဆိဒီးဆိမး, မ့ၢ်ယၤ, မ့ၢ်သံနာ်က့ ပှၤသးခုအိၣ်တနီၤဘၣ် တဲအသးပှၢ်လံသံဒၣ်သူဝဲ မ့မ့ၢ်လၢညါခါဒီး နမ့ၢ်တဲဘၣ်လၢနကသံယဲဒုး, အသးအုးဝဲအီၤ, သးအုးဝဲမ့ၢ်ဝဲ, အါ သံတဂ့ၤ, နမ့ၢ်သံဒီးယကသံက့ၤ, မ့ၢ်ဝဲ, မ့ၢ်ခါဘျီနတဲဘၣ်နကသံန့ၣ် နအဲၣ်သံကွံာ်အီၤ, န့ၣ်ဒ်ယၤ န့ၣ်ဒ်ယၤ, ဆိကမိၣ်ဆိကမိၣ် ဖးဆါညါမး, ခီဖျိလၢဝဲဟးအါန့ၣ် ထံၣ်အီၤလၢအသီဒ်ယၤကွၢ်, တၢ်ဃံတၢ်လၤအါမးခါအံၤဝဲ, လဲၤထံၣ်ဝဲလ့လ့န့ၣ် ဆၢမုၢ်လၢ်နသံ ထီဘိလီၤမ့ၢ်ယၤ, ဆၢမုၢ်လၢ်နသံအခါခါဝဲ, အသးဒီးဆူၣ်အီၤက့ၤ, ဆူၣ်ဝဲ ဆူၣ်ဝဲ, အထံၣ်ဘၣ်ပှၤဘျဲလံ, တၢ်ဘျဲဘၣ်လီၤသးဘျီ, မ့ၢ်ယၤမ့ၢ်ပှၤဘၣ်ဘျီ ယတဲဘၣ်ကဲမး, ဘၣ်သးသံသံနၤန့ၣ်, အတၢ်ကတိၤကန့ၣ်ဘျီခီဖျိလၢအဝဲလဲၤထံၣ်လၢအသီဒ်ယၤခွါန့ၣ်, မ့ၢ်ပိာ်ခွါဒီးကန့ၣ်အသး မ့ၢ်ယၤန့ၣ် ဘၣ်ဘျီယတဲဆူၣ်သးန့ၣ်, ယသးတတူၢ်ဘၣ်, ပှၤတဲတၢ်တဂၤ ဘိၣ်ကဘၣ်ယၤဃီဒီး, တကဲဖိလီၤ, မ့ၢ်ဝဲ, လီၢ်လ့လီၢ်ကွၢ်ယတဲယၤန့ၣ် ယသးတတူၢ်ဘၣ်, မ့ၢ်ဝဲ မ့ၢ်ဝဲ, ဘၣ်နီၢ်နီၢ်အတဲယၤန့ၣ်အသးအိၣ်ကန့ၣ်, ဘၣ်နီၢ်နီၢ်ပိာ်မုၣ်ဒီးအကန့ၣ်အိၣ် ပိာ်ခွါဒီးအကန့ၣ်အိၣ်, မ့ၢ်ဝဲ မ့ၢ်ဝဲ, ထံဆါလီၤ ထံဆါလီၤခွါ, ကဲဒီခွါမုၣ်အခါဒီး, ထါဒိထါတဲာ်လၢအဝဲနတဲပျးဝဲဝံၤလံ ဒ်သိးလၢအဝဲ, တမုၢ်တကိးအိၣ်လၢအယံၤဧါ တမုၢ်တကိးအိၣ်လၢအဘူးဧါ ဒ်သိးလၢနကမၢလီၤ နကတဲဝဲဒၣ် အိၣ်တမံၤမံၤက့ၤဧါ. ဒီးတဲ ဘၣ်မၢလီၤကလီၤ ဘၣ်မၢလီၤ, ဒ်သိးဒီး နၢ်ဟူဘၣ်ပထါတဖျၢၣ်ဒီး မ့ၢ်အကနၣ်ကမုာ်ယၤ, ကနၣ်မ့ၢ်မုာ်ဒီး ဟ့ၣ်ဂံၢ်ဟ့ၣ်ဘါ က့မီ မ့ၢ်မ့ၢ်မ့ၢ် ဒီးတဲပျးဒီးအဒိတွဲ, န့ၣ်မ့ၢ်ပစံးဘျုးစံးဃိၣ်ဘၣ် အိၣ်လၢယံၤအိၣ်လၢဘူး ကိးဂၤဒဲး, မ့ၢ်ဝဲ မုၣ်ခွါခွါဒိၣ်ဒိၣ်ဆံးဆံး, မ့ၢ်ဝဲ စံးဘျုးစံးဃိၣ် အိၣ်ဆူၣ်အိၣ်ချ့ဒၣ်ဝဲကိးဂၤဒဲး, မ့ၢ်ဝဲ မ့ၢ်ဝဲ, ဒီးကနၣ်မ့ၢ်မ့ၢ်န့ၣ် လၢခံလၢလာ်ဒီး ပကဒိအါထီၣ်မ့ၢ်န့ၣ်န့ၣ်ထါနီၤ, ပကဒိဒီးကွၢ် ပစဲးတမုာ်ယါန့ၣ်, မ့ၢ်ဝဲ မ့ၢ်ဝဲ, မ့ၢ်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 , တၢ်ဘျုးလီၤခွါ ယဟဲအိၣ်နၤတမံၤ ဘၣ်စံးဘျုးနၤဒိၣ်မးလီၤနီၤ, တၢ်ဘျုးဒိၣ်မးနီၤ. ဘၣ်ဆၣ်ဒီးလၢအဝဲ လုၢ်ဖိထါဖိဒီး တၢ်ဒိတၢ်တဲာ်န့ၣ် ယတကိးမုၣ်ဖီမနမူဝဲတဂၤ ဟဲတဲပျးလီၤဝံၤလံနီၤ, အခါအံၤဘၣ်က့ၤကဒါယၤလီၤနီၤ, ဘၣ်က့ၤကဒါယၤ ယကဖီၣ်ဆၢလီၤဝဲယဲနီၤ, တၢ်မ့ၢ်ယကဟဲတဲဘၣ်တၢ်ဒိတၢ်တဲာ်ကဲကဲဖိဒီး လုၢ်ဖိထါဖိန့ၣ်နီၤ, တၢ်ပကညီဖိဒီး အလံာ်လဲၢ်တအိၣ်အိၣ်ဒီးလုၢ်ဖိထါဖိလၢအခိၣ်ဃိန့ၣ် ယဟဲတဲပျးတကဲယဲနီၤ, ဘၣ်ယထါဒ်ဒီး ဘၣ်သ့ၣ်ဒီး နၢ်ကပၢတနီၤ နၢ်တပၢဘၣ်တနီၤနီၤ, ထါဒိထါတဲာ်ဒ်ဒီးအဝဲအခီပညီယီၢ်မးနီၤ, ကဲ ယကဒိလီၤနီၤ, နၢ်နီၤ, နကွၢ်ယၤမ့ၢ်ဖျါဘီဘီ, နကိးယၤလၢကၠီကၠီဘီ, ဒီး နတဖျၢၣ်နီၤ, နကွၢ်နီၤ, နမ့ၢ်ထံနီၤ, နကွၢ်ယၤကွံလၢပာ်ကၠါ, နကိးယၤလၢစးလဲၤခွါ, ဒီး တမုၢ်တကိးဒီး ကနၣ်မ့ၢ်ထံနီၤ, ဘၣ်ဆၣ်ဒီးအဝဲ ဝံဂၤတဖျၢၣ်ဒီးနီၤ, အိၣ်တဖျၢၣ်နီၤ, အိၣ်တဘျုးဖျၢၣ်နီၤ, အံၤဂၤတဖျၢၣ်နီၤ, ကဲ နကွၢ်ယၤလိၤလိၤတီတီ, နကိးယၤလၢတၢ်အဲၣ်တီ သ့ၣ်ညါ ယထါဒ်ဒီး တဂၤလၢဒိဘၣ်လီၤနီၤ, အဝဲယတကိးမုၣ်ဒိဝဲန့ၣ် အတမျိုး, ယဝဲဒီးယဒိဒီးတမျိုး, ကဲ အိၣ်တဖျၢၣ်နီၤ, ကဲ ကွၢ်ထီၣ်မူခိၣ်ဖျါဝါဝါ, ယထံၣ်ကၠိနၤဖျါဝါဝါ, ကဲ ကွၢ်တၢ်ဖီခိၣ်ဖျါသူသူ, ကွၢ်တၢ်ဖၢလာ်ဖျါသူသူ, ဖီခိၣ်သူသူဖၢလာ်သူ, ယကကိးနၤဆံးနုနု တဂၤလၢအဝဲတၢ်ဒိလီၤ ဒိထါသ့လီၤနီၤ, တဂၤဒိထါသ့လီၤဝဲန့ၣ်, တၢ်တဖျၢၣ်ဒ်လီၢ်ခံကတၢၢ်လီၤ မုၢ်ကီၢ်နီၤ, ကနၣ်မ့ၢ်ထံလီၤ, ကဲနီၤ, အီတခွဲးလီၤဘျးလီၤဘျး, အီခံခွဲးလီၤဘျးလီၤဘျး, တခွဲးခံခွဲးမ့ၢ်လီၤဘျး, နဘၣ်ကိးယၤလၢနဝၤ, တမုၢ်တကိး, သ့ၣ်ညါဘၣ်, တဂၤလၢဒိဘၣ်လီၤနီၤ ဝဲနကဲ, ဘၣ်ဆၣ်ဒီး ယဒိနသုဒဲးထါ နသုကနၣ်မ့ၢ်တပၢၢ်ဘၣ်တဘျီညါ ယကတဲဘၣ်နသုဒဲး တၢ်တဲလိၤလိၤလီၤနီၤ, ကနၣ်မ့ၢ်ထံနီၤ ယကတဲယၤလၢနကဲ, ခွါမုၣ်, ယအဲၣ်ဘၣ်နၤ, တဘျီညါ ယဆိကမိၣ်ဒီး နၢ်ဝဲကပၢၤနီၤ, ယဆိကမိၣ်ဒုး နၢ်မ့ၢ်ပၢၢ်တဂၤဒုး မ့ၢ်ဒုးဝဲ အနၢ်တပၢၢ်ဘၣ်နီၤ ပကတဲယဲနီၤ ကဲ ဘၣ်ဆၣ်ဒီးလုၢ်ဖိထါဖိဒီး ယဆိကမိၣ်ယပကဟဲအုၣ်လီၤဝဲ ပဟဲတဲဘၣ်တၢ်ဒိတၢ်တဲာ်မီၢ်လီၤ တနံၤမုၢ်ကီၢ်နီၤ FC ကိးဂၤနီၤ ဘၣ်ဆၣ်လီၤဒီး အဘၣ်ကမၣ်ဒီးဟဲ comment သ့နီၤ ဒီး တဂၤလၢတၢ်ဒိထါလီၤမ့ၢ်ယၤန့ၣ် ကဲ ပကမၤကတၢၢ်မီၢ်လီၤ FC နီၤ ကဲ FC လၢကွၢ်ယတၢ်ဂီၤမူ FC လၢကွၢ် ဆီၣ်ဃ့ဃ့ဃ့ဘါယၤ FC လၢဆီၣ်ထွဲယၤ ယစံးဘျုးစံးဖှိၣ်ဘၣ်နသု တလၢာ်တကၠီဘၣ်နီၤ ကဲ FC ကိးဂၤ နသု မၤသ့ အီၣ်အိၣ် အိၣ်ဆူၣ်အိၣ်ချ့လၢကိးဂၤဒဲး.